လၢအဂ့ၤ ဒီပုၢ်ဒီဝဲၢ် ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤဒဲးနီၤ, တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်ဖဲမဟါတနံၤတခါ, တၢ်ကစီၣ်တခါန့ၣ် ဟံးန့ၢ်ဝဲဒၣ်လၢ sanook.com နီၤ, အဝဲကွဲးလီၤဝဲဒၣ်ဖဲလါထီၣ် 2 သီ ဂီၤ 2021 အတၢ်ကစီၣ်ခိၣ်တီန့ၣ် တဲဝဲဒၣ်ဒ် กองทัพเมียนมาตั้งรัฐบาลรักษาการ พลเอกมินอ่องหล่ายนั่งนายก တဲဝဲဒၣ်ဒ်န့ၣ်, ကီၢ်တၢ်ကစီၣ်အခိၣ်တီန့ၣ် တဲဝဲဒၣ်လၢပှၤကညီကျိာ်ဒ်အံၤ ကီၢ်ပယီၤ ဒုး form ထီၣ်ဝဲဒၣ်အပဒိၣ်တဖု ဝံၤဘျီန့ၣ် ပှၤလၢအကဲဝဲဒၣ်ကီၢ်ခိၣ်န့ၣ် မ့ၢ်ဒၣ်အဝဲ မင်းအောင်လှိုင် န့ၣ်လီၤ. တၢ်တခါန့ၣ် ဒုးယဆိကမိၣ်သးဒီး တလိၣ်နမၢဝံဟဲကၢ်ဝံဟဲထိၣ်ဝံဟဲကွၢ်ဘၣ်, တယာ်ဘၣ်စၢၤဘၣ်လံ, လီၤဆ့ၣ်နီၤဒီး တမ့ၢ်ပှၤဂၤတၢ်ဘၣ် ကဘၣ်မ့ၢ်ဝဲဒၣ် မင်းအောင်လှိုင် အတၢ်လီၤတံၢ်လီၤဆဲးန့ၣ်လီၤ. ဘၣ်မတၤလဲၣ်လၢအပူၤကွံာ်န့ၣ် အသုဝဲသ့ၣ်တဖၣ်န့ၣ် တပာ်ထီၣ်အဝဲဒၣ်ကီၢ်ခိၣ်ဘၣ်, ခီပညီန့ၣ် တအိၣ်ဝဲဒၣ်ဒ်သိးဒီးပဒိၣ်တဖုအတၢ်အိၣ်ဘၣ်ဖဲအပူၤကွံာ်န့ၣ်, အိၣ်ဒၣ်တၢ်လၢသုးတဖု ဟံးဆူၣ်တၢ်စိတၢ်ကမီၤဝံၤဘျီန့ၣ်ဒီး အဝဲဒၣ် အသုဝဲသ့ၣ်တဖၣ်န့ၣ် ဖီၣ်ကဆၢဃာ် တၢ်အိၣ်သးကွၢ်ထွဲဆိဘၣ်စၢၤကီၢ်ပယီၤ, ဘၣ်ဆၣ်သနာ်က့ခဲခါအံၤန့ၣ် ပာ်ထီၣ်ဝဲဒၣ် အကီၢ်ခိၣ်တကၠိတလီၢ်လံ, တကၠိတလီၢ်လီၤနီၤ, ယိၤတဲဝဲဒၣ်လၢ รักษาการ လီၤနီၤ, တမ့ၢ်လၢ လီၤစိၤလီၤထီဘၣ်. တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤ, တဲဝဲဒၣ်လၢပယီၤသုးသ့ၣ်တဖၣ် အဝဲခဲခါအံၤန့ၣ် လၢညါန့ၣ်ဒီး အဝဲကဲဝဲဒၣ်ပှၤလၢဖီၣ်ဃာ် ပမၤဂၢၢ်မၤကျၢၤဆိဘၣ်စၢၤဝဲဒၣ်ကီၢ်ပယီၤ ဖဲဟံးဆူၣ်ဝဲဒၣ်တၢ်စိတၢ်ကမီၤဝံၤအလီၢ်ခံ, ဒီးခဲခါအံၤန့ၣ် တဲဝဲဒၣ်အသုဝဲသ့ၣ်တဖၣ်န့ၣ် ကိးလီၤအသးလၢပဒိၣ်မျးကယၤပှဲၤပှဲၤလံ တဲဝဲ, ခီဖျိလၢခဲခါအံၤန့ၣ် form ထီၣ်ဝဲဒၣ်အပဒိၣ်ပပှၢ်သ့ၣ်တဖၣ်န့ၣ် တဂၤလၢလီၢ်ကျဲ တဂၤလၢမူလၢဒါ လၢဘၣ်ဖံးဘၣ်မၤဝဲဒၣ်သ့ၣ်တဖၣ် ဒီးလီၢ်ဆ့ၣ်နီၤလၢအမ့ၢ်ဝဲဒၣ်ကီၢ်ခိၣ် ပကိးဝဲဒၣ်လၢ นายกรัฐมนตรี န့ၣ် တမ့ၢ်ပှၤဂုၤပှၤဂၤဘၣ် တဲဝဲဒၣ်. တၢ်လၢ นายกรัฐมนตรี န့ၣ် တမ့ၢ်လၢအဝဲဒ်သိးဒီး ประธานาธิบดี ဘၣ်နီၤ, ประธานาธิบดี န့ၣ် လီၢ်လၤဒ်သိးဒီး Joe Biden တၢ်တခါန့ၣ် ပကိးလၢ president ဘၣ်ဆၣ်သနာ်က့ นายกรัฐมนตรี န့ၣ် ပကိးလၢ prime minister အဃိသတးဒီးန့ၣ် အဝဲ မင်းအောင်လှိုင် ခီန့ၣ် အဝဲပာ်ထီၣ်နီၢ်ကစၢ်သးလၢကဲဝဲဒၣ် prime minister ယိၤကိးဝဲဒၣ်လၢ นายกรัฐมนตรี ဒီးအဝဲအၢၣ်လီၤဝဲဒၣ်လီၤတံၢ်လီၤဆဲးတဘျီကဒီး တဲဝဲသးကဃုကျိၤဃုကျဲ လၢကဒုးအိၣ်ထီၣ်ဝဲဒၣ်တၢ်ရ့မဲ ဖဲအဆိဖဲအချ့အံၤန့ၣ်တက့ၢ်. နာ်န့ၢ်သးတက့ၢ်, တဲဝဲဒၣ်နာ်န့ၢ်သးတက့ၢ်. လၢအပူၤကွံာ်သးမ့မ့ၢ်ပှၤလၢကလုၢ်ထးခိၣ်မ့ၢ်တလိၤမ့ၢ်တဆှီမ့ၢ်တတီမ့ၢ်တလိၤဘၣ်, ဘၣ်ဆၣ်သနာ်က့ တဝီညါအံၤနာ်သးယါဃီတဲဝဲ မ့ၢ်တကဲထီၣ်မ့ၢ်တပာ်ထီၣ်ဘၣ်န့ၣ် လီဖျးသံကွံာ်ဒၣ်ဝဲကျီပနၢ်န့ၣ် တဲဝဲဒၣ်လၢစံာ်ပျီပူၤသ့ၣ်တဖၣ်န့ၣ် ဖျးသံသးတဂ့ၤ. တၢ်တခါန့ၣ် ယကစၢ်တဲလီၤ, တမ့ၢ်တၢ်ကစီၣ်ကွဲးဝဲဒၣ်ဒ်န့ၣ်ဘၣ်. အဃိသတးန့ၣ်ဒီး တၢ်ကစီၣ်န့ၣ် တဲဝဲဒၣ်လၢစးထီၣ်မ့ၢ်လၢအသုဝဲသ့ၣ်တဖၣ်ဟံးဆူၣ်တၢ်စိတၢ်ကမီၤဝံၤအလီၢ်ခံထီၣ်ဘး 6 လါလံ. ထီၣ်ဘး 6 လါလံအဃိသတးဒီးန့ၣ်ဒီး ဒ်လုၢ်လၢ်အသိး တဲဝဲအသုဝဲသ့ၣ်တဖၣ်ကဘၣ်ပာ်ဖျါထီၣ်ဝဲဒၣ်စုဃံၣ်ခီၣ်မူးအတၢ်ဖံးတၢ်မၤသ့ၣ်တဖၣ်ဖဲအပူၤကွံာ် ဒီးဖဲန့ၣ်အခါန့ၣ် လၢတၢ်စံးတၢ်ကတိၤအကျါ မင်းအောင်လှိုင် စံးဝဲဒၣ် သးဝဲအံၤန့ၣ် သးကမၤတၢ်ဒီး အဝဲဒၣ် ASEAN အခၢၣ်စးလၢကဘၣ်တၢ်ပာ်ထီၣ်အီၤ သပှၢ်ကတၢၢ်န့ၣ်လီၤ. ยืนยัน တဲဝဲ พร้อมที่จะทำงานร่วมกับคณะผู้แทนพิเศษ တဲဝဲဒၣ်ဒ်န့ၣ်, သးကမၤသကိးတၢ်. ဒီးတၢ်ကစီၣ်န့ၣ်ကွဲးဝဲဒၣ်ဖဲအပူၤကွံာ်န့ၣ် ပယီၤသုးသ့ၣ်တဖၣ်န့ၣ်ဒီးစံးဝဲဒၣ်လၢ အသးကဒုးအိၣ်ထီၣ်တၢ်ဃုထၢ လၢတနံၣ်အတီၢ်ပူၤ တဲဝဲဒၣ်ဒ်န့ၣ်. တၢ်တခါန့ၣ်မ့ၢ် ယနၢ်ဟူယတိၢ်န့ၢ်ကစီဒီ တနံၣ်အတီၢ်ပူၤ တဲဝဲဒၣ်ဒ်န့ၣ်. ဘၣ်ဆၣ်သနာ်က့ တုၤမ့ၢ်လၢတၢ်ထီၣ်ဘး 6 လါဘျီန့ၣ် အဝဲသုးထီထီၣ်ဝဲဒၣ်အသးသမူဒီးနၤဧၢ, တနံၣ်န့ၣ် ကဲထီၣ်က့ၤလၢ 2 နံၣ်. အဃိသတးဒီးန့ၣ်ဒီး ပကတဲဒ်မးလၢ အဝဲဒၣ်ဒ်သိးပသ့ၣ်ညါအသိးလီၤနီၤ, အတၢ်ဟံးဆူၣ်တၢ်စိတၢ်ကမီၤန့ၣ် တဲဆီၣ်ဘံၣ်ဆီၣ်ဘၢဝဲဒၣ်ဖံဃဲၤဒီးအ party တဖုန့ၣ်လီၤ. တဲဝဲဒၣ်လၢလံာ်တၢ်လီတၢ်ရၤတလၢလိၤလၢဖံဃဲၤန့ၣ် တဲဝဲဒၣ်, မ့တမ့ၢ်လၢဖံဃဲၤဘၣ်န့ၣ် သးတဘၣ်ဟံးဆူၣ်တၢ်စိတၢ်ကမီၤကဲက့ဘၣ်. အဃိသတးဒီးန့ၣ်ဒီး ဖဲန့ၣ်အခါန့ၣ် ဖံဃဲၤဒီး နတၢ်ဒီးနကွၢ်ဘၣ်ခိၣ်ဘၣ်ဒါယ့ၣ်ဒီး နလီၤလူနလီၤဘျၢၣ် နလီၤယွၤနလုာ်ကွံာ်ဝဲဒၣ်ကန့ၣ်မ့ၢ်န့ၣ် အဃိသတးဒီး အဝဲတဖုကစၢ်တူၢ်ဝဲတန့ၢ်ကိးဝဲတကဲလၢၤဘၣ်. ဒဲလီၤမးအသးနါပှၢ် ဆီၣ်လီၤမးအသးနါပှၢ် ဖှံလီၤမးအခိၣ်ဒီးဟီၣ်ခိၣ်ကမူၣ်ဒီးဟီၣ်ခိၣ်ဟီၣ်ဒံးဒီးကပံာ်သ့ၣ်တဖၣ်, တမ့ၢ်တၢ်မ့ၢ်တၢ်တီဘၣ် တဲဝဲဒၣ်. မၤသးဒ်သိးဒီးပကတဲတ့ၢ်မးလၢ ပှၤလၢကဲထီၣ်ပှၤထူးပှၤတီၤ ဘၣ်ဆၣ်နာ်က့လၢတဖျးမဲာ်တီၢ်ပူၤ ဘၣ်ကဲထီၣ်က့ၤပှၤဖှီၣ်ပှၤနးယဲန့ၣ် တၢ်ဘၣ်အီၤတမုာ်ဘၣ် တူၢ်ဝဲဒၣ်တန့ၢ်ဘၣ်. အဃိသတးဒီးသုဝဲသ့ၣ်တဖၣ် ပယီၤသုးဟံးဆူၣ်က့ၤဝဲဒၣ်တၢ်စိတၢ်ကမီၤလၢဖံဃဲၤအိၣ်န့ၣ်လီၤ. ပှၤအိၣ်တဂၤ အမံၤဝဲဒၣ်လၢ Chan Lian, Chan Lian န့ၣ် အဝဲကဲဝဲဒၣ် ပှၤပၢၤလီၢ်ဆ့ၣ်နီၤတခါကိးဝဲဒၣ်လၢ Hornbill Organization, အဝဲကဲဝဲဒၣ်တၢ်ကရၢကရိတဖုလၢအဝဲကွၢ်ထံကွၢ်ဆး ပကိးလၢ watch ဘၣ်ထွဲဘၣ်ဃးလိာ်သးဒီး တၢ်ရ့မဲသ့ၣ်တဖၣ်လၢကီၢ်ပယီၤပူၤ အဝဲစံးဝဲဒၣ်ဒ်အံၤ Chan Lian န့ၣ် တဲဝဲဒၣ်ဒ်ညီနုၢ်အသိးန့ၣ် ဒ်ပသ့ၣ်ညါအသိးန့ၣ် တဲဝဲဒၣ်လၢတၢ်ရ့မဲန့ၣ် တကြၢးတမ့ၢ်ဘၣ်, တကဲထီၣ်လၢ 2 နံၣ်အတီၢ်ပူၤဘၣ် တဲဝဲဒၣ်. Chan Lian တဲဝဲဒၣ်ဒ်န့ၣ် ဘၣ်မနုၤအဃိသတးလဲၣ် တဲဝဲဒၣ်ဒ်အံၤ, ပမ့ၢ်ဘၣ်ကွၢ်ကဒါက့ၤလၢ အလီၢ်ခံအလီၢ်ခံလၢအပူၤကွံာ်န့ၣ် တဲဝဲ ပယီၤသုးတုၤမ့ၢ်လၢအဟံးဆူၣ်တၢ်စိတၢ်ကမီၤဝံၤဘျီန့ၣ် တုၤမ့ၢ်လၢဟံးတၢ်စိတၢ်ကမီၤဝံၤဘျီန့ၣ် တဲဝဲဒၣ် 2 နံၣ်န့ၣ် ပတထံၣ်ဘၣ်နီတဘျီဘၣ်လၢကီၢ်ပယီၤပူၤ တၢ်ကွဲးနီၣ်ကွဲးဃါအသး အစှၤကတၢၢ် တဲဝဲဒၣ် 3 နံၣ်မးတၢ်ရ့မဲကဲထီၣ်အသး အဝဲ Chan Lian တဲဝဲဒၣ်ဒ်န့ၣ် အစှၤကတၢၢ်န့ၣ် 3 နံၣ်မး တဲဝဲ. ဝံၤဘျီန့ၣ် တဲဝဲဒၣ် မ့ၢ်တၢ်လၢပနာ်အီၣ်အီၤကီဒိၣ်မးလၢပယီၤသုးန့ၣ် အဝဲဒၣ်ကဒုးအိၣ်ထီၣ်ဝဲတၢ်ရ့မဲ လၢအနီၢ်ကစၢ်ဒၣ်ဝဲ ကသုးကျဲၤမၤဝဲဒၣ် လၢတၢ်ဆၢကတီၢ် 2 နံၣ်အတီၢ်ပူၤအံၤ တဲဝဲဒၣ်. လၢတၢ်ဆၢကတီၢ် 2 နံၣ်အတီၢ်ပူၤအံၤန့ၣ် အဃိသတးဒီးတၢ်ဝဲန့ၣ် တဲဝဲလၢ တလီၤနာ်ဘၣ်န့ၣ်လီၤ. Chan Lian န့ၣ် စံးဝဲဒၣ်ဒ်န့ၣ် ယိၤကွဲးဝဲဒၣ် จะจัดการเลือกตั้งภายใน 2 ปีจากนี้ จนกว่าจะมีการประกาศเลือกตั้งที่ชัดเจนออกมาก่อน ဒ်အန့ၣ် အတၢ်န့ၣ်တၢ် တဲဝဲဒၣ်လၢ 2 နံၣ်အတီၢ်ပူၤနီၤ ဘၣ်ဆၣ်သနာ်က့ဒီး ကဘၣ်ဃုမုၢ်နံၤမုၢ်သီလီၤတံၢ်လီၤဆဲးတဘျီကဒီး အဒိ 2 နံၣ်အတီၢ်ပူၤအတၢ်န့ၣ် မ့ၢ်လဲၤမၤဝဲဒၣ်လၢလါ December 31 သီမး နကမၤကၢ်လီၤ. အတၢ်န့ၣ်အိၣ်ဒုးအိၣ်ဒုးလၢ 2 နံၣ်အတီၢ်ပူၤကစီဒီး ဘၣ်ဆၣ်သနာ်က့အလါခီန့ၣ်တၢ် လၢအကတၢၢ်တလါအသီဒီးလၢအကတၢၢ်တသီဒီး အတၢ်ကွံာ်လဲၤဘျးထီဝဲဒၣ်ဖးထီဖးယွဲၢ်လဲၤသးသ့ တဲဝဲဒၣ်ဒ်န့ၣ် ဒီး Chan Lian တဂၤအံၤလီၤ စံးကဒီးဝဲဒၣ်ဒ်အံၤ လၢတၢ်ရ့မဲခါခဲကီးတဘျီ မ့ၢ်မုၢ်နံၤမုၢ်သီဖဲလဲၣ်ဒီး ပတဲတသ့ပတဲတဘၣ်ဒံးဘၣ် တဲဝဲ party ပှၤမၤထံဂ့ၢ်ကီၢ်ဂ့ၢ်အကရူၢ်ကရၢသ့ၣ်တဖၣ်လၢကဟဲတခွ့နုာ်လီၤပြၢသကိးတၢ်တဘျီညါအံၤ သးတယာ်ကွၢ်လၢဘၣ်ဒီးအိၣ်တအါဘၣ် တဲဝဲ. ဘၣ်မနုၤအဃိသတးလဲၣ် ပယီၤသုးမ့မ့ၢ်ပှၤလၢ အဟဲသုးကျဲၤတၢ်ရ့မဲတဘျီညါအံၤဒ်တညီဘၣ်. ဘၣ်မတၤဒ်လဲၣ်န့ၣ် မ့မ့ၢ်တၢ်တမံၤတၢ်တလၢ်န့ၣ် ပှၤနုာ်လီၤပြၢတမုာ်ဘၣ်, အတသူတပူၤဘၣ်, အသၣ်တထီၣ်ဘၣ်, အခီပညီတဃံမဲာ်လးနါစ့ၢ်ကီးဘၣ် တဲဝဲဒၣ်ဒ်န့ၣ်. ကဲ မ့မ့ၢ်လၢအဂၤတဂၤဒီးန့ၣ် တဲဝဲဒၣ်ပှၤတဂၤန့ၣ် ကိးဝဲဒၣ်လၢ Sai Noon Lwin ကဲဝဲဒၣ် Shan National League for Democracy အပှၤပၢၤလီၢ်ဆ့ၣ်နီၤ ကိးဝဲဒၣ်လၢ SNLD ဒီးအဝဲဒၣ်မ့ၢ်ဝဲဒၣ် party တဖု လၢကဲဝဲကလုာ်ဒူၣ်အ party အဝဲဒၣ်ယိၤတဲဝဲဒၣ်လၢ แสดงความเคลือบแคลงสงสัยเกี่ยวกับสิ่งที่กองทัพพม่าตั้งใจจะทำเช่นกัน အဝဲသနာ်က့တဲဝဲဒၣ်လၢ သးခိၣ်နူာ်ဆူၣ် သးကမၢကမၣ်သၢကဒါလွံၢ်ကထၢ တဲဝဲဒၣ် ဘၣ်ထွဲဘၣ်ဃးလိာ်သးဒီးပယီၤသုးအံၤ အဝဲဒၣ်ကဒုးအိၣ်ထီၣ်ဝဲဒၣ်တၢ်ရ့မဲတဘျီညါအံၤ ဒီးတဲဝဲဒၣ် Sai Noon Lwin တဂၤအံၤ အဝဲစံးဘၣ်စ့ၢ်ကီးဝဲဒၣ်ဒီး VOA အတၢ်ကစီၣ်န့ၣ် တဲဝဲဒၣ်လၢသးဝဲသး party န့ၣ် သးဝဲသး party န့ၣ် သးတနာ် မင်းအောင်လှိုင် အတၢ်ကတိၤနီတစဲးဘၣ် တဲဝဲဒၣ်. ယိၤတၢ်ကတိၤတဲဝဲဒၣ်ဒ်အံၤ ทางพรรคไม่เชื่อในสิ่งที่พลเอกมินอ่องหล่ายพูดเลย พร้อมทั้งแสดงจุดยืนของพรรคที่ปฏิเสธการยกเลิกผลการเลือกตั้งครั้งล่าสุด ဒီးတဲဝဲဒၣ်သးဝဲဒီးသး party န့ၣ် သးတူၢ်တန့ၢ်ဘၣ် ဘၣ်ထွဲဘၣ်ဃးလိာ်သးဒီး အဝဲဒၣ်ပယီၤသုးအၢသီတဖုအံၤ လၢကကဲထီၣ်ပဒိၣ်အံၤတဖုအံၤန့ၣ် အတၢ် cancel ကွံာ်ဝဲဒၣ်တၢ်ရ့မဲဖဲအပူၤကွံာ်န့ၣ် သးဝဲသးတူၢ်တန့ၢ်နီတစဲးဘၣ်. ဘၣ်မနုၤအဃိသတးလဲၣ် တဲဝဲဒၣ် သး party SNLD န့ၣ် ဖဲအပူၤကွံာ်န့ၣ် သးန့ၢ်ခးဆ့ၣ်နီၤ 42 ဘ့ၣ်ညါ တဲဝဲလၢဘျီၣ်အပူၤန့ၣ် အဃိသတးဒီးန့ၣ် နမင်းအောင်လှိုင် မ့ၢ်ကဲ မ့ၢ်ဒုးအိၣ်ထီၣ်တၢ်ရ့မဲန့ၣ် တဲဝဲဒၣ် န 42 ဂၤန့ၣ် နကနုာ်လီၤဘၣ်လၢဘျီၣ်ပူၤန့ၣ် တဲတဂ့ၤလီၤ တဲဝဲဒၣ် လွံၢ်ဂၤတကုာ်န့ၣ်မ့ၢ်ကန့ၢ်ဘၣ်ဒံးဧါ. ကန့ၣ် အဃိသတးဒီးတလိၣ်တဲဘၣ်နီၤ ကဆှီတကဆှီန့ၣ် တဲဝဲဒၣ် ခံသူကလါလီၤ နကွၢ်ဖျါတကပီၤဘၣ်နီၤ. ကဲ မ့မ့ၢ်ကဒီးလၢ Khin Saw Win အဝဲကဲဝဲဒၣ် Tampadipa Institute ယဖးမ့ၢ်ကမၣ်ဝံသးစူၤနီၤ, အဝဲဒၣ်မ့ၢ်ဝဲတၢ်ကရၢကရိတခါဟူးဂဲၤဝဲဒၣ်လၢဝ့ၢ်တကူၣ်ပူၤ ဒီးတဲဝဲဒၣ်လၢ ပယီၤသုးစံးဝဲဒၣ်လၢကဒုးအိၣ်ထီၣ်တၢ်ရ့မၢလၢ 2 နံၣ်အတီၢ်ပူၤန့ၣ် တဲဝဲမ့ၢ်တၢ်လၢပနာ်အီၤတသ့ဘၣ် เป็นเรื่องที่ยังเชื่อไม่ได้ ဒီးစံးကဒီးဝဲဒၣ်လၢသးဝဲသးနာ် အီသးတနာ်လၢ ASEAN အပှၤသ့ၣ်တဖၣ်န့ၣ် ကဟဲဘှါစဲကွံာ် တၢ်ဂ့ၢ်ကီလၢအကဲထီၣ်သးလၢကီၢ်ပယီၤသ့ၣ်တဖၣ်အံၤန့ၣ်ဘၣ်. အဝဲန့ၣ်ဒုးလီၤတံၢ်လီၤဆဲးလီၤ. ကဲလၢအဂၤတဂၤကဒီးအမံၤလၢ Nanda Hla Min နီၤ တၢ်တဂၤအံၤ အဝဲကဲဝဲဒၣ် Union Solidarity and Development Party အဝဲကဲဝဲ party တဖုစ့ၢ်ကီး, ဒီးမ့ၢ်ဝဲဒၣ် party တဖု နီၤလၢအဝဲဒၣ် ထံၣ်ဃုာ်ဝဲဒၣ်ဒီးပယီၤသုး အဲၣ်ဘၣ်ပယီၤသုး မ့ၢ်တဲတၢ်ကတိၤလၢမုၢ်ဆ့ၣ်မုၢ်ဂီၤန့ၣ် အခံပူၤတဆူဃီဒီးပယီၤသုး နီၤ အဝဲစံးဝဲဒၣ်ဒ်အံၤ, မ့မ့ၢ်သးဝဲဒုးသးနာ်အီၤလၢာ်သူၣ်လၢာ်သးလီၤတဲဝဲ, နီၤ သးနာ်အီၤလၢာ်သူၣ်လၢာ်သး လၢာ်ပှ့ၤလၢာ်ကဖု လၢာ်ကလ့လၢာ်ကမီၤ လၢာ်ဃုာ်ဒီးသးသွံၣ်သးထံခဲလၢာ်ခဲဆ့လီၤတဲဝဲ, သးနာ်တဖိပှၢ်လၢ နီၤ သးဝဲကၠီမ့ၢ်အီၤလံန့ၣ် တဲဝဲဒၣ်ကဒုးအိၣ်ထီၣ်ဝဲတၢ်ရ့မၢလၢအဃံလၤဒီးကဆှီဝဲဒၣ်, ယဖးဖးယဘၣ်သးဘှီးဒိၣ်မး, ဃုန့ၢ်ကီၢ်ယၤ အဝဲထံခွးတဘ့ၣ် ယကဘှီးလီၤဆိလၢအပူၤထံၣ် အဃိသတးဒီးန့ၣ်ဒီး တဲဝဲဒၣ်ဒ်အံၤ, လၢအပူၤကွံာ်န့ၣ်ဒီး အဝဲတၢ်ရ့မၢဘၣ်တၢ် cancel ကွံာ်အီၤန့ၣ် တဲဝဲဒၣ် ခီဖျိလၢတဲဝဲအိၣ်ဒီးအဂ့ၢ်အကျိၤ ကစီဒီ တဲဝဲဒၣ်အဃိသတးဒီးန့ၣ် ဘၣ်တၢ် cancel ကွံာ်ဝဲဒၣ် တၢ်ရ့မၢဖဲအပူၤကွံာ်တဘျီန့ၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးပှၤအါဂၤတၢ်ထံၣ်လၢတနာ်ဝဲဒၣ် မင်းအောင်လှိုင် ကဒုးကဲ ကဟ့ၣ်ဝဲဒၣ် တၢ်ရ့မၢလၢကကဲထီၣ်တၢ် 2 နံၣ်အတီၢ်ပူၤဘၣ်. ပှၤလၢအနာ်အီၣ်တၢ်တဂၤန့ၣ် အိၣ်ထဲတဂၤလီၤ. ယတဲမ့ၢ်ကီး ခင်ဇော်ဝင်း ထဲတဂၤလီၤ. အဝဲနာ်အီၣ်ဝဲဒၣ်အဝဲကၠီ မင်းအောင်လှိုင် ဒိၣ်မးနီၤ တဲဝဲဒၣ်လၢပှၤဝဲထံဆးလီၤ. ဒ်စံးဝဲဒၣ်အသိးကမၤဝဲဒၣ်လၢလၢပှဲၤပှဲၤန့ၣ်လီၤ. ဒီးတၢ်နခံပူၤတဆူဃီဒုးတၢ် နအါထီၣ်ကိာ်ပူၤနကျၢၤလီၤကိာ်ပူၤကဘၣ်မ့ၢ်ဝဲတထံၣ်ဃီဝဲ နခံပူၤတဆူဃီန့ၣ် တမၤတၢ် နတၢ်ထံၣ်တလီၤပလိာ်လိာ်သးဘၣ် နဆိကမိၣ်သးန မင်းအောင်လှိုင် ကဆ့ၣ်နီၤကွၢ်ဒီးနၤ တပာ်နၤဘၣ် နပှၤဝဲန့ၣ် နတၢ်ထံၣ်တလီၤပလိာ်ဘၣ်န့ၣ် တပာ်တ့ၢ်နၤဘၣ် ပှၤဝဲန့ၣ်ကသုးကျဲၤဝဲနၤလၢအဆိအချ့လီၤ. အဃိသတးဒီးန့ၣ် အဝဲမ့ၢ်ဝဲဒၣ်တၢ်ကစီၣ်ဖဲမဟါတနံၤ ဒီးဟဲတဲပၠးဒုးသ့ၣ်ညါက့ၤတမူတကိးလၢ ယ မင်းအောင်လှိုင် တဂၤန့ၣ် လၢညါန့ၣ်ဒီးအဝဲဟံးဆူၣ်တၢ်စိတၢ်ကမီၤ ကဲထီၣ်ဝဲဒၣ်ပှၤမံၤဟူသၣ်ဟူလၢဟီၣ်ခိၣ်ဒီဖျၢၣ်ညါ ဖဲန့ၣ်အခါန့ၣ်ဒီး ပာ်ထီၣ်ဝဲဒၣ် အတၢ်ကရၢကရိတဖုထဲသုးလဲၤလဲၤန့ၣ် ဖီၣ်ကဆၢဝဲဒၣ် ထံကီၢ် ကွၢ်ထွဲဆိပာ်စၢၤဝဲဒၣ်ထံကီၢ် ဖဲန့ၣ်န့ၣ် အဝဲကဲဝဲဒၣ်ပှၤဟံးဆူၣ်တၢ်စိတၢ်ကမီၤအခိၣ်ဆၢ ကဲမၤကဖဲမဟါတနံၤ တပျၢ်ညါအဝဲတီၣ်ထီၣ်ကဒီးအလီၢ်လၤဒီး တိခိၣ်န့ၣ် ပှၤဟံးဆူၣ်တၢ်စိတၢ်ကမီၤအခိၣ်ကျၢၢ် ခဲခါအံၤန့ၣ် ကဲထီၣ်ကဒီးလၢကီၢ်ခိၣ်ကဒီးလံ ခါဆူညါ 6 လါကဒီး မ့ၢ်ကပာ်ထီၣ်ကဒီးသးလၢမတၤဒုးအလီၢ်လၤလဲၣ် တၢ်အံၤယဘၣ်ယိၣ်ဒိၣ်မး ယသးဝံၤလၢအလီၢ်လၤန့ၣ် တကတၢၢ်တကတးနီတဘျီလၢၤဘၣ်ဒီး ကီၢ်ပယီၤအထံကီၢ်န့ၣ် လၢကခါထီၣ်ခီၣ်အဂီၢ်ခါဆူညါန့ၣ် ခါထီၣ်က့ၤတသ့လၢၤဘၣ်န့ၣ် ခီဖျိလၢအဝဲဒၣ်ပာ်ထီၣ်အသးလၢလီၢ်လၢလၤတခါဝံၤတခါ တခါဝံၤတခါ တကတၢၢ်တကတးနီတဘျီလၢၤဘၣ်န့ၣ်လီၤ. တဂီၤညါဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.